တနံၤညါအံၤ ယဲယသးခုဒိၣ်မးလၢ ယဟဲထံၣ်လိာ်သးဒီး ယတကိးလၢ Facebook တဂၤ, ယတကိးဝဲအံၤန့ၣ် အမံၤလၢအဲၣ်ကီ, လၢညါန့ၣ် အဝဲဒၣ်ကဲ นักร้องกะเหรี่ยง နီၤ, ပှၤကညီသးဝံၣ်တၢ်, ဒီးအဝဲသးဝံၣ်တၢ်ဆၢကတီၢ်ခါန့ၣ် လီၤကီးဘၣ်ယဲလၢယုၢ်လီၤမံၤလၢ โลโซกะเหรี่ยง, โลโซกะเหรี่ยง ကီၤလၤဝါကိးလၢ Karen Loso အသိးနီၤ, လီၤကီးဘၣ်ယၤကန့ၣ်မး, ဒီးဖဲန့ၣ်ခါန့ၣ် အတၢ်သးဝံၣ်န့ၣ် လၢအမံၤဒိၣ်န့ၣ် အိၣ်တဘျုးယုၢ်ညါ, เพลงดังๆ หลายเพลงมาก ဒ်သိးဒီးထံဖိတလီၤစိၤ မနုၤမတၤသ့ၣ်တဖၣ်ဘၣ်နီၤ, တၢ်သးဝံၣ်လၢသးဝံၣ်တၢ်လၢညါဖဲန့ၣ်ခါန့ၣ်, ဒီးဘၣ်ဆၣ်သနာ်က့ဒီး အဝဲန့ၣ်ကဲသကိးဒီးယၤန့ၣ် ခီဖျိလၢ Facebook လီၤနီၤ, တမ့ၢ်လၢယသ့ၣ်ညါအသးဒီးလၢညါဘၣ်, ဘၣ်ဆၣ်သနာ်က့ ယသ့ၣ်ညါသးလၢခီဖျိလၢ Facebook အဃိသတးလီၤ. တနံၤညါန့ၣ် ယဟဲဟးအိၣ်အီၤ, ဒီးယဆိကမိၣ်သးမ့ၢ်အဝဲကသးဝံၣ်တၢ်ဒံးဧါ, ဘၣ်ဆၣ်သနာ်က့ ယဟဲထံၣ်အီၤခါအံၤ အဝဲ ဟဲကွၢ်ကွၢ်ထံၣ်ဒီပုၢ်ဝဲၢ်, ယဟဲထံၣ်အီၤခါအဝဲကၢ်လၢဒ့ၣ် OK မ့ၢ်မၤသးဒ်လဲၣ်တကိး ဝံသးစူၤနၤဝဲ, မၤကဲထီၣ်လၢကၢ်ဒ့ၣ်ကၢ်ညၣ်ဃီ, တၢ်ခဲအံၤ တၢ်လုၢ်အီၣ်သးသမူလီၤမး, တၢ်လုၢ်အီၣ်သးသမူ, တၢ်လုၢ်အီၣ်သးသမူန့ၣ် တလိၣ်လၢပမဲာ်ဆှးယံၤဘၣ်မးနီၤ, ပှၤယကွၢ်ယထးခိၣ်ထံလီၤညါလီၤဝဲမၤဒ့ၣ်တခါအံၤ, အဝဲ ခဲမုၢ်ဆ့ၣ်ယကဘၣ်ဆှၢ လၢဂီၤကဆှၢလၢကီၢ်ချၢ, OK အဝဲန့ၣ် ကးဒ့ၣ်တဂ့ၤဒီး တၢ်သူၣ်ဝံၣ်သးဆၢလၢပသးပူၤဒ်အိၣ်ထီဘိလီၤ, အဝဲန့ၣ်လီၤနီၤ, မ့ၢ်တၢ်လၢအရ့ဒိၣ်ကတၢၢ်, အဝဲတဲဝဲဒၣ်လၢကးဒ့ၣ်ဘၣ်ဆၣ်သနာ်က့ဒီး တၢ်သူၣ်ဝံၣ်သးဆၢအိၣ်လၢသးပူၤထီဘိလီၤ. လၢတၢ်န့ၣ်အဃိဒီး ယဆိကမိၣ်သးလၢဘၣ်ဒီးကဘၣ်မၢအဝဲသးဝံၣ်ပၠးကဒါပှၤ တၢ်သးဝံၣ်လီၤလံၤလၢညါတဖျၢၣ်နီၤ, ကဲထီၣ်အစိၤဒီးကးဒ့ၣ်လံမး, OK OK တဘၣ်နီတမံၤဘၣ်, ခါခါအံၤန့ၣ် အဝဲယၤဒၣ်ဝဲ, တမ့ၢ်ဘၣ်ဝံသးစူၤ အဝဲကသးဝံၣ်ပၠးမးနီၤ, မ့ၢ်ယသးဝံၣ်မးဒီး ယကသးဝံၣ်ပိာ်ခံက့ OK တၢ်လဲၤဃီလဲၣ် ဂံၢ်ထါဝဲအပျံၤလီၤမၢ်တဘိ, ကဲ camera ကွၢ်ထံၣ်, လီၤမၢ်တဘိဒီး, နီၣ်ဂံၢ်တၢတအိၣ်လၢၤဘၣ်, OK တဘၣ်နီတမံၤဘၣ်, ပှၤသးဝံၣ်တၢ်သ့န့ၣ်တလိၣ်လၢဂံၢ်ထါပျံၤပှဲၤဘၣ်, အဝဲန့ၣ်လီၤတံၢ်, ပှၤသးဝံၣ်တၢ်သ့န့ၣ် တလိၣ်ဂံၢ်ထါပျံၤပှဲၤဘၣ်နီၤ. ခဲအံၤဟံၣ်ဖိဃီဖိတၢ်ကီအိၣ်ကဲမး, ဝဲခဲအံၤဖိထီၣ်ဆါအံၤန့ၣ်, မ့ၢ်မ့ၢ်, ပအဲၣ်ဘၣ်ပ customer အံၤနီၤ, ပအဲၣ်ပဟံၣ်ဖိဃီဖိအံၤနီၤ, ပအဲၣ်ပတမူတကိးအံၤမးနီၤ, ဒီးသုဟဲတနံၤညါဒီး ပှၤတၢ်ဘျုးပှၤတၢ်န့ၣ်, မ့ၢ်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 , အဝဲတဲဒၣ်မုၢ်ကီးနီၤ အဖိအိၣ်တဆူၣ်ဘၣ်နီၤ, ခါခါအံၤတၢ်ဃိသတးဒီး ပထံၣ်လိာ်သးတၢ်ဆၢကတီၢ်တအါပသံဘၣ်, ကဲခါအံၤဝဲကသးဝံၣ်ပှၤတၢ်သးဝံၣ်တဖျၢၣ်, မ့ၢ်မ့ၢ်မ့ၢ်, ကနၣ်ကွၢ်ထံလီၤ, မ့ၢ်မ့ၢ်တၢ်သးဝံၣ်လီၤလံလီၤဆဲးအီၤ. ဖဲမုၢ်နၤတၢ်ဂိၢ်ဒိၣ်ဒိၣ်, နကိၢ်ခီယၤလီၤတဲစိၤ, နကတိၤကသွံဒံဖိ, တၢ်လီၢ်ဖးအဂ့ၤအကျိၤ, ယတူၢ်တန့ၢ်ဘၣ်တူၢ်ယဲၢ်, ပတန့ၢ်ယမဲာ်ထံဖိ, တၢ်ဂ့ၤထဲထံတလီၤစီၤဖိ, နကဒုးကဲထီၣ်နဲၣ်လၢ ပီၣ်လဲၣ်ဒိၣ်, ယအဲၣ်ဒိးဒုးသ့ၣ်ညါက့ၤနၤ, နတအဲၣ်ဒိးနၢ်ဟူလၢၤဘၣ်, နတၢ်ကတိၤဖိတဖၣ် ဆူန့ၢ်ကလံၤမုၢ်လၢထါ, ယတူၢ်တကဲယဘၣ်တူၢ်ယဲၢ်, ဟီၣ်ဘၣ်ဆါလၢတသးကညီၤ, ယမဲာ်ထံဖိလီၤ, ထွါခုသူထဲတဂၤ နဆၢတဲာ်လီၤနသး, နကပာ်တ့ၢ်ကွံာ်ယၤ, နကသးပ့ၤနီၣ်ကွံာ်ယၤ, တစိၤနသး တၢ်ချုးတၢ်ခဲလၢာ် မၤအသးဒံးဘၣ်, ယဆၢနၢ်ဟူက့ၤယဲဒၣ် တၢ်ကတိၤလၢနစံးနယၤ, တချုးမုၢ်ကစ့ဝါလၢယဂီၢ်ဒံးဘၣ်, တချုးမုၢ်ကစ့ဝါလၢယဂီၢ်ဒံးဘၣ်. ယဲ, တၢ်မၤယံၤပဒ့ၣ်ကအူဝဲ OK, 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 တၢ်ဘျုးဒိၣ်မးနီၤ. အဝဲအံၤန့ၣ် ပဟဲဒီးခီပညီတချုးနီတဂၤယုၢ်ဘၣ်. အဝဲဒီးဘၣ်လၢကးဒ့ၣ်ခါက့ၤဒီး ဟဲမၤဒံးတၢ်တစဲးဖိနီၤ. ဘၣ်ဆၣ်သနာ်က့ဒီး ခီဖျိလၢပကဲတမူတကိးသီမးနီၤ, အဝဲဟ့ၣ်အတၢ်ဆၢကတီၢ်လၢလၢပှဲၤပှဲၤတစဲးဖိ. ဒီးအနီၢ်ကီၢ်န့ၣ် ယဘၣ်သးသံကွၢ်နၤအါထီၣ်တစဲးဖိနၤ, ဘၣ်ဃးဒီး နတၢ်ဖံးတၢ်မၤအဂ့ၢ်ကျိၤတစဲးဖိနၤ, မ့ၢ်နဖံးအီၣ်မၤအီၣ်ယဲမတၤလဲၣ် တခီညါ တသူၣ်ဝံၣ်သးဆၢတၢ်လၢၤဘၣ်န့ၣ်. သးဝံၣ်တၢ်ခါဒုဒီး မ့ၢ်တဲတၢ်ကတိၤလၢာ်ဒီး နာမည်ကြီး ထမင်းငတ် ယလီၤ, မ့ၢ်တဲတၢ်ကတိၤလၢာ် နာ်က့အီၤဒီး တထံၣ်ဒီးမၤဘူးတၢ်လၢ NGO ယမ့ၢ်နီၤ, ခဲအံၤဒီး တမၤလၢၤဘၣ် အိၣ်လၢဟံၣ်လၢဃီ, တၢ်ခါဒုတမ့ၢ်လၢတၢ်မၤ တၢ်ခါန့ၣ်ဘၣ် အိၣ်လီၤဒ်သိးမၤသ့ၣ်နီၣ်တမူတကိး ပှၤထံချၢကီၢ်ချၢလၢပှၤသူၣ်က့သးပှၢ်ကျါန့ၣ်မ့ၢ်နီၤ, မ့ၢ်ဖိသၣ်ကျါတလိၣ်ဘၣ် လၢသးပှၢ်ကျါဒ်သိးဒီး အိၣ်ယံၤဒီးထံဒီးကီၢ် မ့ၢ်အဲၣ်ဒိးအီၣ်တၢ်ဒီးမၤလီၤအီၣ်တၢ်ကဒံကဒါမ့ၢ်နီၤ, မ့ၢ်ဒ့ၣ်ဖိဧါ မ့ၢ်လံာ်ဘီဃ့ဧါ ယုၢ်ဃ့ဧါ မ့ၢ် ဖီၣ်သ့ၣ်နါ ဒီးတဲဝဲဒၣ် နဆှၢညီတုၤလၢထွံၣ်ညၣ်န့ၣ် မ့မ့ၢ်ယါနၤ တဲဝဲဒၣ် လၢထွံၣ်ညၣ်ဃ့မး တၢ်လၢပှၤဆါတၢ်မ့ၢ်န့ၣ် အဝဲ ပှၤ order မ့ၢ်အိၣ်လၢဆါသ့လီၤမး, န customer န့ၣ် never wrong လီၤမးနီၤ, customer ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်နီၤ သုမ့ၢ်အဲၣ်ဒိးအီၣ်မတၤဒ်လဲၣ်ဒ်လဲၣ်မး, န order လီၤဝဲသ့, အဝဲအ Facebook န့ၣ် မံၤဝံသးစူၤ, တၢ်န့ၣ် အဲၣ်ကီၢ်ထူဝါမးနီၤ, အဲၣ်ကီၢ်ထူဝါလၢကလီၤကျိာ်နီၤ, အဲၣ်ကီၢ်ထူဝါ, အခီပညီဒီး သုမ့ၢ်အဲၣ်ဒိးအီၣ်မတၤဒ်လဲၣ်မတၤဒ်လဲၣ်ဂ့ၤ, န order လီၤသ့ ယတဲနၤ အပတီၢ်တုၤလၢထွံၣ်ညၣ်ဃ့ ဒီးမ့ၢ်မးန့ၣ် တဘျီတခီၣ်န့ၣ် ပတဲဝဲဒၣ် ပကဲပဆှၢတၢ်န့ၣ် အတမ့ၢ်ဒၣ် Karen post ဘၣ်မးနီၤ, ကဲပဆှၢခီဖျိလၢပှၤအိၣ်ဒီးထံကီၢ်တၢ်ဘျၢမး, တဘျီတခီၣ်န့ၣ် ဟဲစးသးလၢတလံၤတပျၢ်လၢအိၣ်က့ၤ, customer အါဂၤဒီး ကဲသးတလံၤတပျၢ်အိၣ်က့ၤ နာ်က့ဒီး တခါန့ၣ်တဲသကိးသ့လီၤမး, ဘၣ်တဂၤ ဒ်သိးဒ့ၣ်န့ၣ် ကလီၤဝါသ့ၣ်တထံၣ်ပူၤဝဲနီတဘျီဘၣ်ကအိၣ်က့ၤ အါဂၤဂၤန့ၣ်, တၢ်ကလီၤဝါကီၢ်န့ၣ် ဒ့ၣ်န့ၣ်ဟးဖီၣ်နါစိၤတန့ၢ်ဘၣ်, ထံပကီၢ်အံၤဟးဖီၣ်ကြီန့ၢ်လီၤမး, နဆှၢနတဲမ့ၢ်ကတၢ်ညၣ်ကျါန့ၣ် နတဲ နမ့ၢ်တဲဖဲကလီၤဝါတန့ၢ်ယၤ, တန့ၢ်ဘၣ်ဒီး နတဲကလီၤဝါန့ၢ်ဝဲလဲၣ်, ကလီၤဝါမ့ၢ်နလံၣ်အီၤမ့ၢ်သ့ဘၣ်လဲၣ်, မ့ၢ်နာ်က့ဒီး တန့ၢ်သးပတဲလၢပဲဖးဒိၣ်ချံကလီၤဝါ, အခီပညီန့ၣ် အဝဲန့ၣ်ဒီး မ့ၢ်ပှၤမၤလဲၤမၤကၤတဂၤ အတၢ်ကူၣ်သ့မးနီၤ, အတၢ်ကူၣ်သ့ အတၢ်ကတိၤသ့ၣ်တဖၣ်ဒ်သိးဒီး ကဘၣ်တၢ်သိၣ်တၢ်သီ ဒီးဒ်သိးတဲမုၢ်ကီး အခီပညီထွံၣ်ညၣ်ဒီး သု order လီၤသ့ ဘၣ်ဆၣ်နာ်က့ဒီး သုမ့ၢ်တဲလၢထွံၣ်ညၣ်လိၤလိၤဒံးဘၣ်ဒီး အခီပညီပဆှၢန့ၢ်ဘၣ်ဒီးတဖျိဘၣ်သ့ၣ်တ့ၢ်အကန့ၣ်မးနီၤ, တၢ်လၢစံးဝဲအံၤန့ၣ် ကဲမးယဲတဲနၤ, မ့ၢ်မ့ၢ် တဘျီတခီၣ်နလဲၤလၢအမဲရကၤ နပှ့ၤ phone ဖျၢၣ် iPhone နီၤ, နကွၢ်လၢအချၢဃံန့ၣ် made in China လီၤ, ကန့ၣ်မ့ၢ်မး, ကန့ၣ်မ့ၢ်မး, တၢ်လၢစံးဝဲအံၤန့ၣ် ပဘၣ်မၤဝဲ ပတဲမ့ၣ်အူကဲဒိၣ်န့ၣ်ဘၣ်ကးန့ၣ်ညါဖိလီၤမး, မ့ၣ်အူကဲဆံးဒီးကးဒံးမး, အဝဲန့ၣ်ကမ့ၢ်တၢ်ဆၢကတီၢ်ဖုၣ်ကိာ်ဖိလၢယထံၣ်လိာ်သးဒီးတနံၤညါအံၤလီၤ, မ့ၢ်မ့ၢ်မ့ၢ် ဘၣ်ဆၣ်ဘၣ်နီတမံၤဘၣ်နီၤ, အဝဲဒ်ယသရၣ် ထံၣ်ဘၣ်နၤလၢ Facebook ယကွၢ်နတၢ်ကစီၣ်မးယဲ, မ့ၢ်တၢ်ဘျုးဒိၣ်မး တၢ်ဘျုးဒိၣ်မး, နကွၢ်တၢ်ယၤသ့ၣ်ညါ, ကွၢ်မ့ၢ် န live စ့ၢ် ယကွၢ်မးမးလီၤ, ယအိၣ် မ့ၢ်မ့ၢ် အဝဲန့ၣ်မ့ၢ်တၢ်ဆၢကတီၢ်ဖုၣ်ကိာ်ဖိလၢယၤဒီး အဲၣ်ကီၢ်ပထံၣ်လိာ်ပသး, ဒီးခါဆူညါန့ၣ် ပကထံၣ်လိာ်သးအါထီၣ်ဒံး အဝဲန့ၣ်တိခိၣ်ကတၢၢ်တဘျီလီၤ, ဘၣ်ဆၣ်နာ်က့ဒီးခါဆူညါဒီး ပကတဲသကိးမနုၤဂ့ၤမတၤဂ့ၤလဲၣ်ခီန့ၣ် ပတဲတဘၣ်ဘၣ်, ဘၣ်ဆၣ်နာ်က့ဒီးန့ၣ် မ့ၢ်မ့ၢ် အခီပညီလၢအဝဲတချုးက့ဘၣ်နီၤ အိၣ်ဒီးအဖိန့ၣ် အိၣ်လၢတၢ်ဆါဟံၣ်ခဲခါအံၤ, တၢ်ဃိဒီးပှၤလၢအကဲခရံာ်ဖိသ့ၣ်တဖၣ်န့ၣ် မ့ၢ်အဲၣ်ဒိးထုကဖၣ်သကိးတၢ်ဒီး ထုကဖၣ်န့ၣ်လၢအဝဲဖိဂ့ၤ အဖိအဂီၢ်သ့, ဘၣ်မတၤလဲၣ်အဝဲခဲခါအံၤန့ၣ် အဖိန့ၣ်အိၣ်လၢတၢ်ဆါဟံၣ်အိၣ်တဆူၣ်ဘၣ်, မါန့ၣ်အိၣ်ခိးတၢ်လၢ အိၣ်ခိးဖိလၢတၢ်ဆါဟံၣ်စ့ၢ်ကီး, အဝဲန့ၣ် ဆိကမိၣ်လၢကမ့ၢ်ပ video တနံၤညါထဲထဲအံၤဘၣ်စၢၤလီၤနီၤ, လၢခါဆူညါတဘျီမးနီၤ ပကမၤက့ၤ ထီန့ၢ်စဲးဖိ ပကတဲမနုၤဂ့ၤလဲၣ် ပတဲတဘၣ်ဘၣ်, ခါဆူညါတဘျီဘၣ်တဘၣ် ပကသးဝံၣ်တၢ်မုာ်န့ၣ် ယတဲတဘၣ်ဘၣ်, မ့မ့ၢ်ယဲဒၣ်န့ၣ် ယသးဝံၣ်တၢ်တသ့ဘၣ် ဘၣ်ဆၣ်နီၤ ယအဲၣ်သးသးဝံၣ်, ထဲလီၤနီၤ ဒီပုၢ်ဝဲၢ်နီၤ, တၢ်ဘျုးဒိၣ်မးလီၤ ကဲ တၢ်ဘျုး.